Rainbow Karen Story, ဟဲလံ ဟဲလံလၢပှၤကိးဂၤဒဲးအဂီၢ်, ဒ့ဒ့ဖိနီၢ်နီၢ်ကၠီကၠီမုၢ်အပၢ်တံၢ်, ဒိကနၣ် Rainbow Karen Story, လၢပှၤကိးဂၤဒဲးအဂီၢ် ဟဲလံ ဟဲလံ, ဟဲဝဲဒီးတၢ်တဲဖိလၢအမုာ်တဖၣ် ဟဲလံ, Rainbow Karen Story. ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး, အခါအံၤ ပတူၢ်လိာ်မုာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rainbow Karen Story Channel န့ၣ်လီၤ. ဆၢဂ့ၤဆၢဝါဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်, သုကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, မၤန့ၢ်အီၣ်ကဲပူၤဒုၣ်ပူၤဒါနၢၤဒုၣ်နၢၤဒါကိးဒံကိးဂၤဒဲးန့ၣ်တက့ၢ်. တၢ်တဲဖိလၢယကတဲဒုးဒိကနၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢတနံၤညါအံၤအီၤဒုန့ၣ်, အခိၣ်တီမ့ၢ်ဝဲဒၣ် ပျုၤမုၣ်အသဝီ. ကဲ, မ့ၢ်ဒ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤ ပကစးထီၣ်လဲၤလၢပတၢ်တဲန့ၣ်လီၤ. တၢ်တဲဝဲဒၣ်တဘျီ လၢယိၤဒိၣ်အကီၢ်တကပၤ, လၢယိၤဒိၣ်အကီၢ်, လၢယိၤဒိၣ်သ့ၣ်တဖၣ်အတၢ်လူၢ်တၢ်တြီၤ အကစၢၢ်ကလိသ့ၣ်တဖၣ်အကျါန့ၣ်, အိၣ်ဝဲဒၣ်ဒီးပှၢ်လီၤဆီတဖျၢၣ်န့ၣ်လီၤ. ဖဲပှၢ်ဒိၣ်ပှၢ်ယီၤအပူၤ, ပှၢ်လီၤဆီတတီၤအံၤန့ၣ်, တဲဝဲဒၣ် သ့ၣ်ဒိၣ်ဝၣ်ထီသ့ၣ်တဖၣ်န့ၣ်နီၤ, ဒိၣ်ထဲလဲၣ်ထီထဲလဲၣ်န့ၣ်န့ၣ်, ခီဖျိလၢအလၣ်သ့ၣ်အဒ့သ့ၣ်အတြၢ်သ့ၣ်တဖၣ်န့ၣ်, ကးဘၢဃာ်ဒီး ကးတံာ်ဃာ်ဝဲဒၣ် မုၢ်အတၢ်ကပီၤအဃိသတးဒီး, တၢ်ဆၢကတီၢ်လၢ မုၢ်ထူၣ်အခါ, မုၢ်ထူၣ်အခါအဆၢကတီၢ်မးန့ၣ် တဲဝဲဒၣ်, မုၢ်ဆဲးလီၤဝဲဒၣ်လၢ ဟီၣ်ခိၣ်လိၤတပၢၢ်ဘၣ်. မုၢ်န့ၣ် ဘျၢၣ်ဖျိဝဲဒၣ် သ့ၣ်ထူၣ်ဝၣ်ထူၣ်, သ့ၣ်ဒ့ဝၣ်ဒ့, သ့ၣ်လၣ်ဝၣ်လၣ်သ့ၣ်တဖၣ်အံၤ တပၢၢ်ဝဲဒၣ်နီတစဲးဘၣ်န့ၣ်လီၤ. ယိၤဒိၣ် ဒီးပှၤလၢအအိၣ်ဖဲန့ၣ်သ့ၣ်တဖၣ်န့ၣ်န့ၣ်, တဲဝဲဒၣ် ပှၢ်တဖျၢၣ်အံၤန့ၣ် ကိးန့ၢ်ဝဲဒၣ်အမံၤလၢ ပှၢ်သံန့ၣ်လီၤ. ခီပညီန့ၣ် ပှၢ်လၢအသံတဘ့ၣ်န့ၣ်လီၤ. လၢပှၢ်တဘ့ၣ်အပူၤအံၤန့ၣ် တဲဝဲဒၣ် ထိၣ်ဖိအီၤဒီးတကိးဘၣ်, တၢ်ကိးတၢ်သီၣ်တၢ်သဲတအိၣ်နီတမံၤဘၣ်. သီၣ်ဝဲဒၣ်ထဲကလံၤသ့ၣ်တဖၣ်ဟဲသီၣ်ဒီး ကလံၤသ့ၣ်တဖၣ်အူသီၣ်န့ၣ်လီၤ. မ့ၢ်တုၤလီၤလၢဟါလီၤခီအဆၢကတီၢ်န့ၣ်, တဲဝဲဒၣ် တၢ်သဝံလီၤဆီတခါ, တၢ်အၢၣ်အတၢ်သဝံလီၤဆီတခါအံၤန့ၣ် ဟဲလီၤဘၣ်ဝဲဒၣ်လၢ ပှၢ်လီၤဆီတဘ့ၣ်အပူၤဒီး တၢ်အၢၣ်သ့ၣ်တဖၣ်အံၤန့ၣ်, တၢ်သဝံအချံၣ်သ့ၣ်တဖၣ်အံၤန့ၣ် ဟဲကးဘၢဃာ်ဝဲဒၣ် ပှၢ်လီၤဆီတဘ့ၣ်အံၤန့ၣ်လီၤ. မုဆိုးသ့ၣ်တဖၣ်, ပှၤသူၣ်က့သးပှၢ်သ့ၣ်တဖၣ်တဲကိၤဝဲဒၣ်လၢ ဖဲပှၢ်လီၤဆီတဖျၢၣ်အပူၤအံၤန့ၣ်, မုၢ်မ့ၢ်ဟါလီၤ, ဒီးဘှ့ၣ်သ့ၣ်တဖၣ်မ့ၢ်ဟဲလီၤဘၢဒၣ်လံန့ၣ် တဲဝဲဒၣ်, လၢတၢ်သဝံသ့ၣ်တဖၣ်အကျါ, လၢဘှ့ၣ်ပစီၤထံသ့ၣ်တဖၣ်အကျါန့ၣ်န့ၣ် အဝဲသ့ၣ်တဲဝဲဒၣ်လၢ အနၢ်ဟူပိာ်မုၣ်နံၤသီၣ်, ပိာ်မုၣ်သ့ၣ်တဖၣ်တဲတၢ်သီၣ်, မ့ၢ်ဘျီဒ်န့ၣ် အဝဲသ့ၣ်တဲကဒီးဝဲဒၣ်လၢ နၢ်ဟူပိာ်မုၣ်သ့ၣ်တဖၣ်သးဝံၣ်တၢ်သီၣ်ဘျီဒ်န့ၣ် နၢ်ဟူဘၣ်ပျးဝဲဒၣ်ဒီး ပှၤဒ့တနၢ်သီၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် တဲဝဲဒၣ်လၢဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, သုဘၣ်ပလီၢ်သးတခါ, ဘၣ်ပလီၢ်သးမနုၤဒ်လဲၣ်ဟီဒ်န့ၣ်, ဖဲဘှ့ၣ်လီၤအဆၢကတီၢ်, ဖဲတၢ်အၢၣ်သ့ၣ်တဖၣ် ဟဲကးဘၢဃာ် ပှၢ်တဖျၢၣ်အံၤအဆၢကတီၢ်န့ၣ်န့ၣ်, အဒိ နမ့ၢ်လဲၤတုၤဘၣ်ဖဲအဆၢကတီၢ်ဖဲန့ၣ် နမ့ၢ်လဲၤတုၤဘၣ်လၢပှၢ်လီၤဆီတဘ့ၣ်အပူၤအံၤန့ၣ်, မ့ၢ်ဝံၤဘျီဒ်န့ၣ် လၢပှၢ်တဘ့ၣ်အပူၤအံၤန့ၣ် နမ့ၢ်ထၢန့ၢ်ဘၣ် သ့ၣ်လၣ်လီၤဆီနီတဘ့ၣ်န့ၣ် နတၢ်အိၣ်မူဒီး တလိၣ်လၢနမုၢ်လၢ်လၢၤဘၣ်. နမ့ၢ်ထံၣ်န့ၢ်သ့ၣ်လၣ်တဘ့ၣ်ဒီး နမ့ၢ်လဲၤတုၤလၢတၢ်ဆၢကတီၢ်အဝဲန့ၣ်န့ၣ် တဘၣ်လိၣ်မုၢ်လၢ်လၢ နကဟးက့ၤဘၣ်က့ၤလၢနဟံၣ်လၢၤဘၣ်. တလိၣ်နမံမီၢ်ဒီးနမုၢ်လၢ်နီတစဲးလၢၤဘၣ်လၢ နကဟးထီၣ်လၢပှၢ်လီၤဆီတဘ့ၣ်အံၤအချၢကန့ၢ်တဂ့ၤ. ကျဲတအိၣ်လၢနကဟးထီၣ်လၢပှၢ်တဘ့ၣ်အံၤအပူၤနီတစဲးဘၣ်န့ၣ်လီၤ တဲဝဲဒၣ်. လၢပှၢ်ဒိၣ်ပှၢ်ယီၤတဘ့ၣ်အပူၤအံၤန့ၣ် ပှၤလဲၤတုၤအိၣ်တဂၤနၤဧၢ. အခါအံၤန့ၣ် ပှၤတဂၤအံၤန့ၣ် အထွဲထီၣ်ခီၣ်ဒီး အခါထီၣ်ခီၣ်တခါဘၣ်တခါဒီး ဟးဝဲဒၣ်လၢ ပှၢ်ဒိၣ်ပှၢ်ယီၤပူၤ လၢပှၢ်လီၤဆီတဘ့ၣ်အပူၤန့ၣ်လီၤ. လၢပှၢ်လီၤဆီတဘ့ၣ်ပူၤအံၤန့ၣ်နီၤ နီၢ်ကီၢ်ကၢ်န့ၣ် ထိၣ်ဖိလံၣ်ဖိသ့ၣ် ကဘၣ်ကမဲာ်ဆံၣ်စိ မ့ၢ်ဝံၤလီၤဒုန့ၣ်နီၤ တၢ်ဖိတၢ်လံၤတၢ်ဟူးတၢ်ဃၢ်သ့ၣ်မနုၤသ့ၣ် ကဘၣ်ကိးသီၣ်မနုၤသီၣ်မ့ၢ်ဧါနီၤ ဒ်သိးသီရ့းသ့ၣ်မ့ၢ်ဂ့ၤ တၢ်ကကိးသီၣ်ညံညံညဲညဲယါဒီးနီၤ ဘၣ်ဆၣ်သနာ်က့အခါအံၤန့ၣ်နီၤ မနုၤဒုဖိဃၢ်ထိၣ်ဖိလံၣ်ဖိဧါ မနုၤဒုလဲၣ် တကိးသီၣ်နီတမံၤဘၣ်အပျ့ၢ်န့ၣ် တဲဝဲဒၣ် သီၣ်ဝဲဒၣ်ထဲကလံၤဟဲသီၣ်ဝံၤ ဝံၤ ဒီးကလံၤသ့ၣ်တဖၣ်အံၤန့ၣ် တဲဝဲဒၣ် ဘၣ်ထီၣ်နလိၤတထံၣ်တထံၣ်န့ၣ် ချံၣ်ညါန့ၣ် ချံၣ်လီၤတုၤလၢအဃံအကွဲပူၤမးလီၤ. ပှၤတဂၤအံၤန့ၣ် အမံၤလၢအီၣ်အီၣ်န့ၣ်လီၤ. ပှၤပိာ်ခွါဖိ ပှၤနီၣ်ပျဲၢ်သးစၢ်ဖိ အမံၤလၢအီၣ်အီၣ်တဂၤအံၤန့ၣ် အထွဲထီၣ်အခီၣ်ဒီး အခါထီၣ်အခီၣ်တခါဘၣ်တခါဒီး အယီၢ်လီၤဘၣ်တၢ်သ့ၣ်တဖၣ်န့ၣ်န့ၣ် သီၣ်ဝဲဒၣ်ထဲသ့ၣ်လၣ်ဃ့အသီၣ်န့ၣ်လီၤ. ခါထီၣ်ခီၣ်တခါဘၣ်တခါ ယီၢ်လီၤသ့ၣ်လၣ်ဃ့သ့ၣ်တဖၣ်အံၤ သီၣ်ဝဲဒၣ် ကဝး ကဝးန့ၣ်လီၤ. လၢပှၢ်ဒီတဖျၢၣ်အပူၤအံၤန့ၣ် သီၣ်ဝဲဒၣ်ထဲအီၣ်အီၣ်တဂၤ အဟးသီၣ်ဒီးအယီၢ်သ့ၣ်လၣ်ဃ့သီၣ်န့ၣ်လီၤ. မ့မ့ၢ်တၢ်အဂုၤအဂၤဒီး တသီၣ်နီတမံၤဘၣ်. အိၣ်ဝဲဒၣ် ဘှ့ၣ်ဘှီၣ်ကလာ် လီၤဂာ်ဒ်သိးဒီး တၢ်သွၣ်ခိၣ်အသိးန့ၣ်လီၤ. ဖဲလၢအီၣ်အီၣ်တဂၤ အလဲၤတၢ်ဒီး အဟးဆၢကတီၢ်န့ၣ်န့ၣ် ဖဲန့ၣ်နီၤ လၢတဖျးမဲာ်အတီၢ်ပူၤန့ၣ် ဘှ့ၣ်မုၢ်ပစီၤတၢ်အၢၣ်သ့ၣ်တဖၣ်န့ၣ်န့ၣ် တဲဝဲဒၣ် ဟဲလီၤဝဲဒၣ်သတူၢ်ကလာ်ဒီး ဟဲကးဘၢက့ၤဝဲဒၣ်တၢ်ကပီၤသ့ၣ်တဖၣ်ခဲလၢာ်ခဲဆ့န့ၣ်လီၤ. ပှၤလဲၤတၢ်ဖိအီၣ်အီၣ်တဂၤ အမ့ၢ်ကသါထီၣ်တထံၣ်တထံၣ်န့ၣ် တဲဝဲဒၣ် လီၤဂာ်ဒ်သိးဒီး အပသိၣ်သ့ၣ်တဖၣ်န့ၣ် ဘိးဘူးကကဲထီၣ် ထံချံၣ်ကိၣ်လိၣ်န့ၣ်လီၤ. တၢ်ချံၣ်ယၤတချံၣ်ယၤန့ၣ် တၢ်သဘှံးသ့ၣ်တဖၣ်အံၤ ကလံၤသ့ၣ်တဖၣ်အံၤ ချံၣ်ယၤတချံၣ်ယၤန့ၣ် အီၣ်အီၣ်တဂၤပလၢၢ်ဘၣ်ဝဲဒၣ် အစုတီၤတုၤအခီၣ်တီၤတုၤဒီး အလိၤသ့ၣ်တဖၣ် တသံၣ်လီၤချံၣ်လီၤဒီတဂၤလၢာ်န့ၣ်လီၤ. အီၣ်အီၣ်တဂၤ ဘၣ်လဲၤတၢ်ဒ်သိးဒီး ပှၤမဲာ်ဘျီၣ် ပှၤမဲာ်ထံၣ်တၢ်ကဒုကဒုတဂၤအသိးန့ၣ်လီၤ. ဘၣ်မနုၤဃိလဲၣ် တုၤလၢဘှ့ၣ်သ့ၣ်တဖၣ်ဟဲလီၤဘျီဒုန့ၣ် တဲဝဲဒၣ် နကွၢ်တၢ်လၢနမဲာ်ညါယဲၢ်ပ့ၢ်မးန့ၣ် နကွၢ်တၢ်တဖျါလၢၤဘၣ်. လၢပှၢ်ဒီတဖျၢၣ်အပူၤအံၤန့ၣ် အိၣ်ပှဲၤဝဲဒၣ်ထဲ ဘှ့ၣ်ပစီၤတၢ်သဝံသ့ၣ်တဖၣ်န့ၣ်လီၤ. ဖဲန့ၣ်အဆၢကတီၢ်န့ၣ် အီၣ်အီၣ်တဂၤ ဟါ, တၢ်အံၤ ကလဲၤအီၤလဲၣ်, ဘၣ်မနုၤဒ်လဲၣ်တၢ်အံၤ, လၢပှၢ်လီၤဆီတဖျၢၣ်အံၤပူၤအံၤန့ၣ် ယလဲၤယက့ၤယဟးဘျဲလံဒီး တၢ်တကဲထီၣ်သးကအံၤနီတဘျီမုၢ်. ဖဲလၢအီၣ်အီၣ်တဂၤအလီၤကမၢကမၣ်ဒီး တၢ်လီၤဆီဘၣ်အီၤအဆၢကတီၢ်န့ၣ် အီၣ်အီၣ်န့ၣ် အဝဲကွၢ်ထံကွၢ်ဆးတၢ်တတီၤဒီး ဖဲန့ၣ် အီၣ်အီၣ်တဂၤ အထံၣ်ပိာ်မုၣ်သ့ၣ်တဖၣ် လ့ၣ်ထီၣ်လ့ၣ်လိၤဒီး ဟးဝဲဒၣ်လၢ လၢၢ်အကပၤမ့ၢ်နီၤ, ဒ်သိးဒီးလ့အကပၤအဖီခိၣ်အခိၣ်ဒူန့ၣ် ပိာ်မုၣ်သ့ၣ်တဖၣ်န့ၣ်န့ၣ် လ့ၣ်ထီၣ်လ့ၣ်လိၤဝဲဒၣ်ဖဲဖဲန့ၣ်န့ၣ်လီၤ. တုၤလၢအီၣ်အီၣ်ထံၣ်ပိာ်မုၣ်သ့ၣ်တဖၣ်အံၤဘျီဒုန့ၣ် အီၣ်အီၣ်တဂၤ လၢတၢ်သူၣ်အ့ၣ်တဲာ်သးအ့ၣ်တဲာ်ပူၤ လၢတၢ်သူၣ်စဲသးစဲပူၤန့ၣ် အိၣ်သဒၢအသးဒီးသ့ၣ်ဖးဒိၣ်တခိၣ်ဒီး ကွၢ်စူၣ်ဝဲဒၣ်ပိာ်မုၣ်သ့ၣ်တဖၣ်အံၤ အတၢ်ဟူးတၢ်ဂဲၤန့ၣ်လီၤ. ဖဲန့ၣ် တဲဝဲဒၣ်ပှၤပိာ်မုၣ်သ့ၣ်တဖၣ်အံၤန့ၣ် အတၢ်ကူတၢ်သိးသ့ၣ်န့ၣ် တလီၤဂာ်ဒ်သိးဒီးကၠိဆၢကတီၢ်ခါအံၤဘၣ်. အတၢ်ကူတၢ်သိးသ့ၣ်တဖၣ်န့ၣ် လီၤဂာ်ဒ်သိးဒီးကၠိလၢပျၢၤလၢညါမ့ၢ်နီၤ. အတၢ်ကူတၢ်သိးန့ၣ် အကဲဝဲဒၣ် ဒ်သိးဒီးပံးက့, ပံးက့ကၢ်ကၢ်ဖိသ့ၣ်တဖၣ်န့ၣ်မ့ၢ်နီၤ. မ့ၢ်ဘျီဒုန့ၣ် ပိာ်မုၣ်သ့ၣ်တဖၣ်အံၤန့ၣ် တဂၤဂၤန့ၣ် ဒိၣ်တၢ်ဂ့ၤညါနီၤ. အဖံးဘျ့အညၣ်ဘျ့ ခိၣ်သၣ်ဃံဆူၣ်အီၤဒီးထီနါဒ့မဲာ်တူၢ် တဲအလီၢ်တအိၣ်လၢၤဘၣ်နီၤ. ပိာ်မုၣ်သ့ၣ်တဖၣ်အံၤဂ့ၤတၢ်ညါ, ဂ့ၤလီၤဂာ်ဒ်သိးဒီးမုၢ်ဃါမုၢ်မးလီၤ. လၢအအီၣ်မဲာ်ချံပူၤဒု တဟးထီၣ်လၢၤနီတစဲးလၢၤဘၣ်. ဖဲဖဲန့ၣ်နီၤ အအီၣ်န့ၣ် ကွၢ်စူၣ်ဝဲဒၣ်ပိာ်မုၣ်သ့ၣ်တဖၣ်အံၤ တုၤဒၣ်လဲာ်လၢတနီၣ်ဖျးဆံးမဲာ်လၢၤဘၣ်န့ၣ်လီၤ. ဖဲဖဲန့ၣ်လီၤလီၤဆီဆီ အအီၣ်န့ၣ် အဝဲထံၣ်ကဒီးဝဲဒၣ်လၢ ပိာ်မုၣ်သ့ၣ်တဖၣ်အံၤအစုလိၤန့ၣ် ကၠီၤဃာ်ဝဲဒၣ်ဒီးသ့ၣ်လၣ်လါဟ့တဂၤတဘ့ၣ်န့ၣ်လီၤ. သ့ၣ်လၣ်လၢအကၠီၤဃာ်ဝဲဒၣ်လၢအစုလိၤအံၤန့ၣ် သ့ၣ်လၣ်သ့ၣ်တဖၣ်အံၤ ဖျါလါဟ့ဒီး သ့ၣ်လၣ်ဖိတဘ့ၣ်အံၤန့ၣ် သ့ၣ်လၣ်ဖိလၢပိာ်မုၣ်သ့ၣ်တဖၣ်အံၤ ကၠီၤဃာ်ဝဲဒၣ်လၢအစုလိၤတဂၤတဘ့ၣ်အံၤန့ၣ် ကပြုၢ်ကပြီၤဝဲဒၣ်စ့ၢ်ကီးန့ၣ်လီၤ. အအီၣ်တဂၤ အိၣ်ခူသူၣ်လၢသ့ၣ်ဖးဒိၣ်တခိၣ်အလီၢ်ခံဒီး အကွၢ်စူၣ်ပိာ်မုၣ်သ့ၣ်တဖၣ်အံၤန့ၣ် တုၤဒၣ်လဲာ်လၢ အသးပ့ၤနီၣ်ကသါဒၣ်လဲာ်န့ၣ်လီၤ. မၤသးဒ်သိးဒီးအမဲာ်ချံသ့ၣ်တဖၣ်ကဖျိးထီၣ်လၢတၢ်ချၢဒီး ကလီၤတဲာ်လၢဟီၣ်ခိၣ်အလိၤန့ၣ်လီၤ. အအီၣ်တဂၤ ကွၢ်ထံကွၢ်ဆးဘၣ် ကွၢ်စူၣ်ဘၣ်ပိာ်မုၣ်သ့ၣ်တဖၣ်အံၤ တုၤဒၣ်လဲာ်လၢတနီၣ်သူၣ်နီၣ်သးနီတမံၤလၢၤဘၣ်ဒီး တုၤဒၣ်လဲာ်လၢ အခိၣ်အီအခၣ်အီန့ၣ်လီၤ. ဖဲလၢအအီၣ်တဂၤ အကွၢ်ထံကွၢ်ဆးပိာ်မုၣ်သ့ၣ်တဖၣ်အံၤအဆၢကတီၢ်န့ၣ် လၢပိာ်မုၣ်အကျါတဂၤ, တဲဝဲဒၣ်ပိာ်မုၣ်အကျါတဂၤအံၤန့ၣ် လၢပိာ်မုၣ်သ့ၣ်တဖၣ်အကျါအံၤန့ၣ် အဒိၣ်တၢ်ဂ့ၤကတၢၢ်လီၤနၤ. ဒိၣ်တၢ်ဂ့ၤညါန့ၣ် ဖးဂ့ၤညါ, တဲပျးမးတသ့တဘၣ်တလၢၤတကၠီလၢၤဘၣ်. သ့သ့ဘၣ်ဘၣ်နၤ, ပိာ်မုၣ်လၢအဒိၣ်တၢ်အဂ့ၤကတၢၢ်တဂၤအံၤန့ၣ် တဲဝဲဒၣ် သ့ၣ်လၣ်လၢအကၠီၤဃာ်ဝဲဒၣ်လၢအစုလိၤတဘ့ၣ်န့ၣ် အတၢ်လီၤတဲာ်ဃဲကလး ဖဲန့ၣ် ပိာ်မုၣ်သ့ၣ်တဖၣ်န့ၣ်န့ၣ် အဝဲသ့ၣ်ထီၣ်ဝဲဒၣ်လ့ကပၤဒီးအသ့ၣ်လၣ်ဘျီဒုန့ၣ် လ့ဘ့ၣ်ပှၢ်လ့ကပၤတဖၣ်အံၤန့ၣ် ဟူးထီၣ်ဂဲၤထီၣ်ကၢ်သိးဒီးလပီဘျီဒုန့ၣ် ယူၢ်လီၤဒီးယူၢ်ထုးဝဲဒၣ်ပိာ်မုၣ်သ့ၣ်တဖၣ်အံၤ ခဲလၢာ်ခဲဆ့န့ၣ်လီၤ. တုၤလၢပိာ်မုၣ်သ့ၣ်တဖၣ်အံၤ လီၤမၢ်ကွံာ်လၢလ့ကပၤဝံၤဘျီဒုန့ၣ် ဖဲဖဲန့ၣ် ဘှ့ၣ်သ့ၣ်တဖၣ် တၢ်အၢၣ်သ့ၣ်တဖၣ်ဟဲတီၣ်ထီၣ်ဒီး မ့မ့ၢ်လၢအအီၣ်ဟီဒုန့ၣ် အပျံၤတၢ်ဘၣ်ဆၣ်သနာ်က့န့ၣ် ပာ်တီၢ်ကွံာ်တၢ်ပျံၤတၢ်ဖုးတကၠိၢ်ဖိဒီး အအီၣ်န့ၣ် ဂုာ်ကျဲးစၢးလဲၤဃီၤဝဲဒၣ်လၢ သ့ၣ်လၣ်ဖိလၢအလီၤတဲာ်တဘ့ၣ်အံၤအအိၣ်န့ၣ်လီၤ. အအီၣ်န့ၣ် ထၢထီၣ်ကွၢ်ဝဲဒၣ်သ့ၣ်လၣ်တဘ့ၣ်အံၤဘျီဒုန့ၣ် အအီၣ်တဂၤပှဲၤဝဲဒၣ်ဒီး တၢ်လီၤတိၢ်လီၤဆီ တၢ်လီၤကမၢကမၣ်န့ၣ်လီၤ. ဖဲလၢအအီၣ်လီၤကမၢကမၣ်ဒီးတၢ်လီၤဆီဘၣ်အီၤ ဒီးအကွၢ်လီၤသ့ၣ်လၣ်တဘ့ၣ်အံၤအဆၢကတီၢ်န့ၣ် တၢ်သီၣ်ထီၣ်လၢလ့ကပၤတခါန့ၣ်လီၤ. တၢ်သီၣ်တခါအံၤန့ၣ် လီၤဂာ်ဒ်သိးဒီးပှၤဟးသီၣ်လီၤ. ဖဲန့ၣ် အအီၣ်န့ၣ် ကရီကဒါ ဟံးန့ၢ်ကဒီးအလီၢ်လၢသ့ၣ်တခိၣ်အလီၢ်ခံဒီး ကရီကဒါအိၣ်ခူသူၣ်လၢသ့ၣ်ထူၣ်အလီၢ်ခံန့ၣ်လီၤ. ဖဲန့ၣ်အဆၢကတီၢ်န့ၣ် ပိာ်မုၣ်ဖိတဂၤ တဲတၢ်သီၣ်ထီၣ်လၢ အၢ ဘၣ်ယၤအလီၤတဲာ်ဖဲဖဲအံၤလီၤ, အလီၤတဲာ်ဖဲတၢ်တလိၣ်အံၤလီၤဒီး ယတထံၣ်လၢၤလဲၣ်, မ့ၢ်အလဲၤဒ်အလဲၤဖျိးက့ၢ်ဖဲလဲၣ်တၢ်အံၤ. တုၤလၢအအီၣ်နၢ်ဟူ ပိာ်မုၣ်တဲတၢ်သီၣ်ဘျီဒုန့ၣ် အအီၣ်န့ၣ် ကနၣ်လီၤပိာ်မုၣ်ဖိတဂၤအံၤအကလုၢ်သီၣ်န့ၣ် သီၣ်မုာ်ဘၣ်အီၤ, သီၣ်ကပုာ်ဘၣ်အီၤဒိၣ်မးန့ၣ်လီၤ. ဘၣ်ဆၣ်သနာ်က့ ပိာ်မုၣ်ဖိတဂၤအံၤအကလုၢ်သီၣ်န့ၣ်န့ၣ် သီၣ်လီၤဂာ်ဒ်သိးဒီး အဘၣ်ယိၣ်တၢ်, အဘၣ်တၢ်ကီတၢ်ခဲဒီး ဘၣ်ကိၢ်ဘၣ်ဂီၤတၢ်တခါခါန့ၣ်လီၤ. လၢဘှ့ၣ်သ့ၣ်တဖၣ်အကျါ ပိာ်မုၣ်ဖိတဂၤအံၤန့ၣ် အဟးဃုတၢ်လၢဟီၣ်ခိၣ်လိၤလၢတၢ်ကိၢ်တၢ်ဂီၤပူၤဘျီဒုန့ၣ် ဟဲက့ၤဟးထီၣ်ဝဲဒၣ်န့ၣ်လီၤ. လၢပိာ်မုၣ်ဖိတဂၤအံၤအမဲာ်သၣ်အလိၤန့ၣ်လီၤ. လီၤဂာ်ဒ်သိးဒီး အဘၣ်ယိၣ်တၢ် ဒီးအပျံၤတၢ်တခါခါန့ၣ်လီၤ. ဖဲန့ၣ်အဆၢကတီၢ်န့ၣ် တၢ်တဲတၢ်သီၣ်ထီၣ်ကဒီးလၢ န့ၣ်နုၣ်, နမၤမနုၤဒုဖဲန့ၣ်လဲၣ်. မၤမ့ၢ်ချ့သု, ဝ့ၢ်ပဲတြီကပ့ၤလီၤ. မၤမ့ၢ်ချ့. တၢ်ကိးတၢ်သီၣ်, တၢ်တဲတၢ်သီၣ်ထီၣ်လၢ လ့အကပၤန့ၣ်လီၤ. အအီၤသ့ၣ်ညါဝဲဒၣ်လံ. တၢ်ကိးတၢ်သီၣ် တၢ်တဲတၢ်သီၣ်အံၤန့ၣ် ကဘၣ်မ့ၢ်ပိာ်မုၣ်ဖိလၢအသ့ၣ်လၣ်လီၤမၢ်တဂၤအံၤ အသမုၣ်သကိးသ့ၣ်တဖၣ်န့ၣ်လီၤ. မ့မ့ၢ်လၢပိာ်မုၣ်ဖိအမံၤလၢန့ၣ်နုၣ်ဟီဒုန့ၣ် ခီဖျိလၢအသ့ၣ်လၣ်လီၤမၢ်, ခီဖျိလၢအသ့ၣ်လၣ်သီးလီၤမၢ်အဃိသတးန့ၣ် န့ၣ်နုၣ်တဂၤ လီၤဂာ်ဒ်သိးဒီး ဆၢထၢၣ်တတိ ဆ့ၣ်နီၤတတိလၢၤဘၣ်, စုတနီၤခီၣ်တနီၤဒီး မၤတၢ်တဘၣ်နီတမံၤလၢၤဘၣ်. ဘၣ်ဆၣ်သနာ်က့န့ၣ် န့ၣ်နုၣ်န့ၣ် အဘၣ်ယိၣ်ဝဲဒၣ်လၢအီၤတဂၤအဃိန့ၣ် သုတကဲထီၣ်တၢ်တံာ်တာ်လၢအသကိးသ့ၣ်တဖၣ်တဂ့ၤအဂီၢ်န့ၣ်န့ၣ်, သုတကဲထီၣ်တၢ်တံာ်တာ်လၢအသကိးသ့ၣ်တဖၣ်အဂီၢ်တဂ့ၤန့ၣ် န့ၣ်နုၣ်န့ၣ် ပာ်ဆူၣ်ထီၣ်အသးဒီးတဲက့ၤဝဲဒၣ်အသမုၣ်သကိးသ့ၣ်တဖၣ်လၢ နီၢ်သ့ၣ်ဧၢ, လဲၤပာ်စၢၤဟီ, ခီဖျိလၢန့ၣ်နုၣ်သ့ၣ်လၣ်လီၤတဲာ်အဃိသတးန့ၣ် န့ၣ်နုၣ်ကဟးဃုနီတကၠိၢ်ဖိဒံး, တချုးလၢဝ့ၢ်အပဲတြီပ့ၤဒံးဘၣ်န့ၣ် နီၢ်သ့ၣ်သကိးမုၣ်သ့ၣ် သုက့ၤဝဲလီၤဆိပာ်စၢၤဟီနီၤ. ယဃုက့ၤယသ့ၣ်လၣ်မ့ၢ်ထံၣ်ဘျီဒုန့ၣ် ယကက့ၤလူၤပိာ်ကၠိၣ်နသုတဘျီဃီလီၤ. က့ၤပာ်စၢၤဟီနီၤ. ဖဲလၢန့ၣ်နုၣ်အတၢ်ကတိၤအတၢ်တဲဝံၤဘျီဒုန့ၣ် လ့ကပၤတလိၣ်အံၤန့ၣ် အတရုးထီၣ်ဒီးတနီၤထီၣ်သးတထံၣ်ဘျီဒုန့ၣ် က့ၤအိၣ်ဂၢၢ်က့ၤဝဲဒၣ်န့ၣ်လီၤ. လၢပှၢ်လီၤဆီတဘ့ၣ်အပူၤ, လၢပှၢ်ဒိၣ်ပှၢ်ယီၤတဘ့ၣ်အပူၤအံၤန့ၣ် အိၣ်တ့ၢ်ဂ့ၤဝဲဒၣ်ထဲအအီၤဒီး ပိာ်မုၣ်ဖိအမံၤလၢ န့ၣ်နုၣ်တဂၤအံၤန့ၣ်လီၤ. မ့မ့ၢ်လၢန့ၣ်နုၣ်ဟီဒုန့ၣ် အမဲာ်ထံထီၣ်တအၢၣ်ဒီး ကျဲးစၢးဟးဃုဝဲဒၣ်သ့ၣ်လၣ်လၢအလီၤတဲာ်လီၤမၢ်တဘ့ၣ်အံၤန့ၣ်လီၤ. မ့မ့ၢ်လၢအအီၤဟီဒုန့ၣ် ကွၢ်လီၤသ့ၣ်လၣ်လၢအစုလိၤတထံၣ်ထံၣ်, ကွၢ်ဃီၤတၢ်လၢပိာ်မုၣ်ဖိတဂၤအံၤအိၣ်တထံၣ်ထံၣ်ဒီး မ့မ့ၢ်လၢပိာ်မုၣ်ဖိတဂၤအံၤဟီဒုန့ၣ် အိၣ်ဘှံးအိၣ်သါတချုးဘၣ်, ဟးဃုတၢ်လၢဟီၣ်ခိၣ်လိၤန့ၣ် ဟးဃုအသ့ၣ်လၣ်လဲၤလၣ်ယၤဒီး မ့မ့ၢ်လၢအအီၤဟီဒုန့ၣ် ကွၢ်ဝဲဒၣ်ပိာ်မုၣ်တဂၤအံၤတထံၣ်ထံၣ်, ကွၢ်လီၤသ့ၣ်လၣ်တထံၣ်ထံၣ်ဒီး အအီၤတဂၤအသူၣ်တနီၤအသးတနီၤဒီး အသူၣ်ဖုသးဖုချ့ထီၣ်မးချ့ထီၣ်န့ၣ်လီၤ. ဘၣ်မနုၤအဃိလဲၣ်န့ၣ် အအီၤန့ၣ် အဆိကမိၣ်ဝဲဒၣ်လၢ တၢ်အံၤမ့ၢ်ယကဘၣ်က့ၤဟ့ၣ်လီၤက့ၤသ့ၣ်လၣ်ဟီဧါ, မ့တမ့ၢ်ဘၣ်ဟီဒုန့ၣ် ယကဘၣ်လဲၤနုာ်လီၤလၢ ဝ့ၢ်အပှဲၤဒီးတၢ်ခူသူၣ်, ဝ့ၢ်တဖျၢၣ်လၢအပှဲၤဒီးတၢ်လီၤတိၢ်လီၤဆီအံၤန့ၣ် မ့ၢ်ယကဘၣ်လဲၤဝၢ်လီၤဟီဧါ, မ့ၢ်ယကဘၣ်လဲၤဃုသ့ၣ်ညါတၢ်ဟီဧါ, မ့ၢ်ယကဘၣ်ဟ့ၣ်လီၤက့ၤသ့ၣ်လၣ်တဘ့ၣ်အံၤဟီဧါ. အအီၤန့ၣ် ပှဲၤဝဲဒၣ်ဒီးတၢ်သူၣ်ဒ့ဒီသးဒ့ဒီဒီး တၢ်ဆိကမိၣ်ဆိကမးသ့ၣ်တဖၣ်န့ၣ်လီၤ. ဖဲလၢအဆၢတဲာ်တၢ်တယာ်ထံတၢ်တဘၣ်ဒံးဘၣ်အဆၢကတီၢ်န့ၣ် မ့မ့ၢ်လၢန့ၣ်နုၣ်ဟီဒုန့ၣ် ဟးဃုအသ့ၣ်လၣ်တခီခီဒီး ဟဲဘူးလီၤလၢ အအီၤအအိၣ်တခီခီန့ၣ်လီၤ. ဖဲန့ၣ်အဆၢကတီၢ်န့ၣ် အအီၤတဂၤခါထီၣ်အခီၣ်ဒီး ယီၢ်လီၤသ့ၣ်လၣ်တထံၣ်ဃီန့ၣ် သီၣ်ထီၣ်ဝဲဒၣ်လၢပှၢ်ပူၤဒီတဖျၢၣ်အပူၤဒီး မ့မ့ၢ်လၢန့ၣ်နုၣ်နၤအံၤသ့ၣ်န့ၣ် ခီဖျိလၢအနၢ်ဟူပှၤဟးသီၣ်ဒီးပှၤယီၢ်သ့ၣ်လၣ်ဃ့သီၣ်အဃိသတးန့ၣ် ဃၣ်ကွၢ်လီၤတၢ်လၢအလီၢ်ခံဒီး န့ၣ်နုၣ်တဂၤ ဖုးဘၣ်သးဆၢဖုးဒီးပှဲၤဒီးတၢ်ပျံၤတၢ်ဖုးဘျီဒုန့ၣ် တနီၤဒီတဂၤလၢာ်န့ၣ်လီၤ. မ့မ့ၢ်လၢအအီၤဟီဒုန့ၣ် နဲၣ်ဃီၤသ့ၣ်လၣ်တဘ့ၣ်လၢအစုညါသးလိၤဒီး တဲဝဲဒၣ်န့ၣ်နုၣ်လၢ တၢ်လီၤမၢ်န့ၣ်တၢ်တခါအံၤဟီဧါ, နဟးဃုန့ၣ်တၢ်တခါအံၤဧါ. ဖဲန့ၣ် န့ၣ်နုၣ်န့ၣ်ကွၢ်လီၤ အအီၤအစုညါသးဘျီဒုန့ၣ် ထံၣ်ဝဲဒၣ်လၢသ့ၣ်လၣ်ကပြုၢ်ကပြီၤတဘ့ၣ်န့ၣ်လီၤ. သ့ၣ်လၣ်တဘ့ၣ်အံၤန့ၣ် မ့ၢ်ဝဲဒၣ်န့နုၢ်အသးသမူ, န့နုၢ်အသွံၣ်ကျိၤ, န့နုၢ်အတၢ်ရ့ဒိၣ်အကါဒိၣ်ကတၢၢ်တခါန့ၣ်လီၤ ယၤဒီးနီၤ. ဟါ, ကၠီဧၢ, တၢ်ဝဲန့ၣ်အကဲယတၢ်လီၤ. ယဟးဃုတၢ်လီၤမၢ်န့ၣ် တၢ်တခါအံၤလီၤ ကၠီဧၢ, ဝံသးစူၤဟ့ၣ်က့ၤယၤနီၤ. န့နုၢ်အကလုၢ်သ့ၣ်တဖၣ် တနီၤနီၤတရဲၣ်ရဲၣ်ဒီး မ့မ့ၢ်လၢအမဲာ်ချံပူၤဟီဒုန့ၣ် ပှဲၤဝဲဒၣ်ဒီးမဲာ်ထံမဲာ်နိဒီး န့နုၢ်တဂၤ အကလုၢ်သီၣ်ထီၣ်ဝဲဒၣ်ပှဲၤဒီးတၢ်ဘၣ်ယိၣ်ဘၣ်ဘှီဒီး လၢအမဲာ်သၣ်ပူၤန့ၣ် ပှဲၤဝဲဒၣ်ဒီးတၢ်မုၢ်လၢ်ကွၢ်စိသ့ၣ်တဖၣ်စ့ၢ်ကီးန့ၣ်လီၤ. ဖဲန့ၣ် မ့မ့ၢ်လၢအအီၤဟီဒုန့ၣ် ပံၣ်ပ့ၤဃာ်ဝဲဒၣ် သ့ၣ်လၣ်ဖိတဘ့ၣ်လၢအစုညါသးလိၤဃံးဃံးဘျီဒုန့ၣ် ကွၢ်ထံကွၢ်ဆး န့နုၢ်အတၢ်ဃံတၢ်လၤဒီး လၢတၢ်သူၣ်ခုသးခုအပူၤ တဲက့ၤဝဲဒၣ်န့နုၢ်လၢ အီ, ဒ့မုၣ်ဧၢ, နတဘၣ်လိၣ်ဘၣ်ယိၣ်ဒီးဘၣ်ကိၢ်ဘၣ်ဂီၤတၢ်နီတမံၤတဂ့ၤနီၤ. သ့ၣ်လၣ်ဖိတဘ့ၣ်အံၤန့ၣ် ယကဟ့ၣ်လီၤက့ၤနၤဒၣ်ဝဲ, တၢ်မ့ၢ်သး နကဘၣ်ဟ့ၣ်ဆၢက့ၤယၤတၢ်အိၣ်တခါ, နကဘၣ်ခီလဲတၢ်ဒီးယၤအိၣ်တခါ. ဟါ, မနုၤဒ်လဲၣ်ကၠီဧၢ, မ့ၢ်မနုၤဒ်လဲၣ်ကၠီ, မ့ၢ်အိၣ်န့ၣ်တဲမ့ၢ်ချ့, ဘှ့ၣ်သ့ၣ်တဖၣ်မ့ၢ်တီၣ်ထီၣ်, တၢ်အၢသ့ၣ်တဖၣ်မ့ၢ်တီၣ်ထီၣ်န့ၣ်, ဝ့ၢ်အပဲတြီမ့ၢ်ပံးဃာ်အသးလံဘျီဒုန့ၣ်, ဒ့မုၣ်က့ၤဝၢ်လီၤတန့ၢ်လၢၤဘၣ်. နကတဲယၤမနုၤဒ်လဲၣ်, နကဃ့ယၤမနုၤဒ်လဲၣ်န့ၣ်, တဲယၤမ့ၢ်ချ့နီၤကၠီနီၤ. ဖဲန့ၣ်နီၤ, မ့မ့ၢ်လၢအအီၤဟီဒုန့ၣ် ခါထီၣ်အခီၣ်လၢအမဲာ်ညါတခါဒီး သုးဘူးလီၤအသးလၢန့နုၢ်အမဲာ်ညါန့ၣ်လီၤ. ဘျီဒုန့ၣ် အအီၤန့ၣ်တဲဝဲဒၣ်န့နုၢ်လၢ နကဘၣ်က့ၤကိးယၤလၢနဝ့ၢ်ပူၤလီၤ. ယၤအံၤအခါအံၤ ယဟးကမၣ်ကျဲဒီး ယဟးဖျိးလၢပှၢ်တဖျၢၣ်အံၤပူၤလီၤ. ဝံသးစူၤက့ၤကိးယၤလၢနဝ့ၢ်ပူၤလီၤဒုန့ၣ်, ယအဲၣ်ဒိးလဲၤထံၣ်သးနဝ့ၢ် အတၢ်ဃံတၢ်လၤတၢ်လီၤဆီသ့ၣ်မ့ၢ်ဘျီဒုန့ၣ်, ယအဲၣ်ဒိးမံတီၢ်လၢနဝ့ၢ်ပူၤတနၤလီၤ. နမ့ၢ်က့ၤကိးယၤ, နမ့ၢ်ဟ့ၣ်ယၤတၢ်ခွဲးတၢ်ယာ်သ့ၣ်တဖၣ်အံၤမးဒီး, ယကဟ့ၣ်လီၤက့ၤနသ့ၣ်လၣ်ဖိတဘ့ၣ်အံၤလီၤ. တုၤလၢအအီၤဃ့အီၤတၢ်ခွဲးတၢ်ယာ်သ့ၣ်တဖၣ်အံၤဘျီဒုန့ၣ်, န့နုၢ်အမဲာ်သၣ်ဟးဂီၤတထံၣ်ဃီန့ၣ်လီၤ. ဘၣ်မနုၤဃိလဲၣ်, အဝဲသ့ၣ်အဝ့ၢ်န့ၣ်န့ၣ် ဟးက့ၤကိးပှၤလၢတၢ်ချၢတန့ၢ်ဘၣ်န့ၣ်, န့နုၢ်သ့ၣ်ညါဝဲဒၣ်တၢ်သိၣ်တၢ်သီအဂ့ၤကတၢၢ်န့ၣ်လီၤ. ဘၣ်ဆၣ်သနာ်က့ သ့ၣ်လၣ်မ့ၢ်တအိၣ်လၢအစုလိၤဘၣ်န့ၣ်, န့နုၢ်တဂၤ က့ၤလၢအတၢ်လီၢ်တၢ်ကျဲတန့ၢ်ဘၣ်. သ့ၣ်လၣ်မ့ၢ်အိၣ်လၢအစုလိၤမးဒီးအက့ၤကသ့န့ၣ်လီၤ. မ့ၢ်ဝံၤဘျီဒုန့ၣ်, အဝဲမ့ၢ်အိၣ်လၢတၢ်ချၢမ့ၢ်ယံာ်ဒီးန့ၣ်, အဘၣ်ပျံၤဘၣ်ဝဲဒၣ်ဂုၢ်သ့ၣ်ဒးဘီ, တၢ်ဖိတၢ်လံၤတၢ်မံၤလၤသ့ၣ်တဖၣ်န့ၣ်လီၤ. န့နုၢ်န့ၣ် ဆိကမိၣ်တၢ်ဝံၤဒီးက့ၤတဲက့ၤအအီၤလၢ တၢ်မ့ၢ်သးကၠီဧၢ, တၢ်မ့ၢ်သးလၢၤတဂ့ၤ, နဆၢတဲာ်အီၤ, ဆၢတဲာ်လီၤမ့ၢ်ချ့အီၤ, နကဟံးက့ၤနသ့ၣ်လၣ်တဘ့ၣ်အံၤမ့ၢ်, နကက့ၤကိးယၤလၢနတၢ်လီၢ်တၢ်ကျဲလဲၣ်. ဖဲလၢအဝဲသ့ၣ်တဲသကိးတၢ်အဆၢကတီၢ်န့ၣ်, တၢ်မံၤလၤကိးပသူထီၣ်သီၣ်တဒုန့ၣ်လီၤ. တၢ်မံၤလၤတဒုအံၤ အကိးပသူသီၣ်န့ၣ်, သီၣ်ကၠိတုၤဝဲဒၣ်လၢအဝဲသ့ၣ်ခံဂၤအအိၣ်န့ၣ်လီၤ. န့နုၢ်န့ၣ်, တုၤလၢအနၢ်ဟူတၢ်မံၤလၤကိးသီၣ်ဘျီဒုန့ၣ်, အဖုးဘၣ်အသးဒီး တနီၤထီၣ်ဒီတဂၤလၢာ်န့ၣ်လီၤ. န့နုၢ်န့ၣ် ကွၢ်ထံကွၢ်ဆးအအီၤအမဲာ်သၣ်ဒီး ဘၣ်ဟ့ၣ်ဆူဝဲဒၣ်အအီၤန့ၣ်လီၤ. ဂ့ၤလံ, ယကက့ၤကိးနၤဒၣ်ဝဲ, တၢ်မ့ၢ်သး နကဘၣ်ဟ့ၣ်ယၤတၢ်အၢၣ်လီၤတခါ. နမ့ၢ်လဲၤတုၤလၢယဝ့ၢ်ပူၤန့ၣ်, ဒ်လဲၣ်ဒ်လီၤဂ့ၤ မနုၤဒုဂ့ၢ်မနုၤဒုကျိၤမ့ၢ်အိၣ်မ့ၢ်ဂ့ၤ, တဘၣ်တဲလံၣ်တဲလီတၢ်ဘၣ်. ဘၣ်မနုၤအဃိလဲၣ်န့ၣ်, လၢပဝ့ၢ်ပူၤ, လၢပအိၣ်ခီတကပၤန့ၣ်, တၢ်အၢၣ်လီၤအီလီၤ, တၢ်မ့ၢ်တၢ်တီ, တၢ်သ့ၣ်တဖၣ်အံၤန့ၣ်, အရ့ဒိၣ်မ့ၢ်ဒံး ပသးသမူဒံးန့ၣ်လီၤ. မ့မ့ၢ်လၢအအီၣ်ဟီဒုန့ၣ် အဆိကမိၣ်ဝဲဒၣ် တၢ်သ့ၣ်တဖၣ်အံၤ ဖှံဖှံညီညီဖိဒီး အအီၣ်န့ၣ် နံၤကမှံထီၣ်ဒီး က့ၤတဲက့ၤဝဲဒၣ်န့ၢ်နုၢ်လၢ စ့ဆါလီၤ. နတဘၣ်လိၣ်ကိၢ်တၢ်နီတမံၤဘၣ်. ယၤန့ၣ် ယကဲမုဆိုးတဂၤလီၤ. ဘၣ်ဃးဒီးတၢ်အၢၣ်လီၤအီလီၤ ဘၣ်ဃးဒီးသ့ၣ်စးသ့ၣ်မနုၤသ့ၣ်န့ၣ် အရ့ဒိၣ်လၢမုဆိုးသ့ၣ်တဖၣ်အဂီၢ်စ့ၢ်ကီးလီၤ. မ့မ့ၢ်လၢန့ၢ်နုၢ်န့ၣ် ကသါတဖိလီၤဒီး န့ၢ်နုၢ်န့ၣ် ဟံးန့ၢ်က့ၤဝဲဒၣ်သ့ၣ်လၣ်လၢ မုဆိုးအအီၣ်အစုညါသးအလိၤဒီး န့ၢ်နုၢ်န့ၣ် ထီၣ်ဝဲဒၣ်လ့ကပၤဒီးသ့ၣ်လၣ်တဘ့ၣ်အံၤတထံၣ်ဃီန့ၣ် လ့ကပၤတလိၣ်အံၤ ဟူးထီၣ်ဂဲၤထီၣ်ကၢ်သိးဒီးလပီဘျီဒုန့ၣ် တၢ်နၢမူထီၣ်တခါန့ၣ်လီၤ. မ့ၢ်ဘျီဒုန့ၣ် လ့ကပၤတလိၣ်အံၤ ကပီၤထီၣ် ကပြုၢ်ကပြီၤထီၣ်အလွဲၢ်အဘီသ့ၣ်တဖၣ်ဒီး ဖဲန့ၣ် ဟဲဖျါထီၣ်ဝဲဒၣ်ဒ်သိးဒီး ပဲတြီပူၤတဆူန့ၣ်လီၤ. တုၤလၢပဲတြီအိးထီၣ်သးဘျီဒုန့ၣ် န့ၢ်နုၢ်ဒီးအအီၣ်ခံဂၤ အဝဲသ့ၣ်လဲၤနုာ်လီၤဝဲဒၣ်လၢပဲတြီတဘ့ၣ်အပူၤန့ၣ်လီၤ. တုၤလၢအဝဲသ့ၣ်လဲၤဝၢ်လီၤလၢပဲတြီတဘ့ၣ်အံၤဝံၤဘျီဒုန့ၣ် တုၤလၢအဝဲသ့ၣ်ဟးထီၣ်က့ၤလၢလ့လၢဝၢ်ခီ ပဲတြီလၢဝၢ်ခီတကပၤ ဝံၤတထံၣ်ဃီန့ၣ် အဝဲသ့ၣ်ဟးထီၣ်လၢတၢ်ချၢတထံၣ်ဃီန့ၣ် ကၢ်သိးဒီးဖဲမုၢ်က တၢ်သဝံ ဒီးကလံၤလၢအချံၣ်သ့ၣ်တဖၣ်န့ၣ် လီၤမၢ်ကွံာ်ဝဲဒၣ်တထံၣ်ဃီန့ၣ်လီၤ. ဖဲန့ၣ် တၢ်လၢအအီၣ်ထံၣ်ဘၣ်ဝဲဒၣ်သ့ၣ်တဖၣ်န့ၣ်န့ၣ် လၢလါအတၢ်ကပီၤအဖီလာ်န့ၣ် ဟံၣ်သ့ၣ်တဖၣ်ရဲၣ်လီၤသးဒီး စံာ်ပျီသ့ၣ်တဖၣ်အိၣ်ဝဲဒၣ်တလၢမဲာ်န့ၣ်လီၤ. မ့မ့ၢ်လၢဟံၣ်သ့ၣ်တဖၣ်အံၤဟီဒုန့ၣ် ဘၣ်တၢ်သူၣ်ထီၣ်ဃာ်အီၤဒီး သ့ၣ်ဒီးဝၣ်ဒီး လီၤဂာ်ဒ်သိးဒီးဟံၣ်လၢပျၢၤ ဟံၣ်လၢညါ ဟံၣ်လၢကစီၤပၤသ့ၣ်တဖၣ်အိၣ်အစိၤန့ၣ်လီၤ. စံာ်ပျီ တၢ်လီၢ်တၢ်ကျဲသ့ၣ်တဖၣ် တၢ်အိၣ်သးတၢ်ခဲလၢာ်ခဲဆ့န့ၣ် မုာ်သယုၢ်ဘၣ်မုဆိုးအအီၣ်ဒိၣ်မးန့ၣ်လီၤ. လၢအအီၣ်အတၢ်အိၣ်မူပူၤန့ၣ် တၢ်လီၢ်မုာ်တၢ်လီၢ်ခုၣ်တမီၢ်အံၤန့ၣ် အတထံၣ်ဘၣ်နီတဘျီဘၣ်ဒီး လၢအတၢ်အိၣ်မူပူၤန့ၣ် တၢ်လီၢ်ဒ်အံၤန့ၣ် တၢ်လီၢ်မုာ်တၢ်လီၢ်ခုၣ်ယကါအံၤန့ၣ် အထံၣ်ဘၣ်ဆိကတၢၢ်တဘျီလၢအတၢ်အိၣ်မူပူၤန့ၣ်လီၤ. ဘၣ်ဆၣ်သနာ်က့န့ၣ် တၢ်လီၤဆီဒိၣ်ကတၢၢ်တခါအီၤဒုန့ၣ် လၢသဝီတဖျၢၣ်အပူၤအံၤန့ၣ် ပိာ်ခွါတအိၣ်နီတဂၤဘၣ်. အိၣ်ဝဲဒၣ်ထဲပိာ်မုၣ်လဲၤလဲၤန့ၣ်လီၤ. ပှၤလၢအဟးအလဲၤအက့ၤ, ပှၤလၢအဒၢၣ်ထံ, ပှၤလၢအဖျးသ့ၣ်မုၣ်, ပှၤလၢဖီအီၣ်တ့ၤအီၣ်တၢ်သ့ၣ်တဖၣ်ခဲလၢာ်ခဲဆ့န့ၣ် မ့ၢ်ဝဲဒၣ်ထဲပိာ်မုၣ်လဲၤလဲၤန့ၣ်လီၤ. ပိာ်မုၣ်သ့ၣ်တဖၣ်အံၤန့ၣ် အလၤအၢတအိၣ်နီတဂၤဘၣ်. အိၣ်ဝဲဒၣ်ထဲ အဒိၣ်တၢ်ဂ့ၤလဲၤလဲၤန့ၣ်လီၤ. ဒိၣ်တၢ်ဂ့ၤကိးဂၤဒဲးဃၣ်ဃၣ်န့ၣ်လီၤ. ဘၣ်ဆၣ်သနာ်က့ မ့မ့ၢ်လၢအအီၣ် ဟးက့ၤပိာ်ဘၣ်အခံ ပိာ်မုၣ်အမံၤလၢန့ၢ်နူၣ်တဂၤအံၤဟီဒုန့ၣ် လီၤဂာ်ဒ်သိးဒီးလၢသဝီတဖျၢၣ်အပူၤအံၤန့ၣ် အမ့ၢ်ပိာ်မုၣ်ဖိတဂၤလၢ ဒိၣ်တၢ်ဂ့ၤကတၢၢ်န့ၣ်လီၤ. အအီၣ်န့ၣ် ဖဲလၢအကွၢ်အီပီအီရီၤတၢ်ဒီး ဖဲလၢအလီၤကမၢကမၣ်ဒီး အခိၣ်အီအခၣ်အီဆၢကတီၢ်န့ၣ် န့ၢ်နူၣ်ဟဲသုးဘူးဃီၤသးလၢအအီၣ်အအိၣ်ဒီး တဲကသွံကဖးတၢ်ဒီးအအီၣ်န့ၣ်လီၤ. ကၠီဧၢ, ဝ့ၢ်တဝ့ၢ်အံၤန့ၣ် ပှၤကိးဝဲဒၣ်လၢကိၣ်ကူၤလဲၣ်အသဝီသ့ၣ်မ့ၢ်က့ၤ, မ့ၢ်ဘျီဒုန့ၣ် ပှၤကိးဝဲဒၣ်လၢ မုၣ်ကမဲအဝ့ၢ်သ့ၣ်မ့ၢ်က့ၤ, လၢဝ့ၢ်တဖျၢၣ်အပူၤအံၤန့ၣ် ပှၤသဝီဖိကိးဂၤဒဲး ပှၤဝ့ၢ်ပူၤကိးဂၤဒဲးန့ၣ် အဝဲသ့ၣ်ပာ်ဒိၣ်တၢ်မ့ၢ်တၢ်တီ ဒီးပာ်ဒိၣ်သ့ၣ်စး ဒိၣ်မ့ၢ်ဒံးအသးသမူကိးဂၤဒဲးလီၤ. မၤအီၤန့ၣ် ဟးကွၢ်တၢ်လၢအခိၣ်ဃၢၤဝးဝးဒီး တဲက့ၤဝဲဒၣ်န့ၢ်နူၣ်ဒ်အံၤန့ၣ်လီၤ. တမ့ၢ်ဘၣ်န့ၢ်နူၣ်ဧၢ, လၢဝ့ၢ်တဖျၢၣ်ပူၤအံၤန့ၣ် ပိာ်ခွါတအိၣ်နီတဂၤယၤ, ပိာ်ခွါသ့ၣ်တဖၣ်န့ၣ် မ့ၢ်အလဲၤတုၤဖဲလဲၣ်. န့ၢ်နူၣ်အမဲာ်သၣ်လီၤသံဝဲဒၣ်တထံၣ်ဃီန့ၣ်လီၤ. န့ၢ်နူၣ်ကွၢ်ဃီၤဖီတကရၢၢ်လၢ အကပၤဘျီဒုန့ၣ် စံးဆၢက့ၤဝဲဒၣ် မုဆိုးအအောင်ဒ်အံၤန့ၣ်လီၤ. ကကါအံၤ ပိာ်ခွါသ့ၣ်တဖၣ်န့ၣ် ခီဖျိလၢ အလဲၤခီပတာ် ဝ့ၢ်အတၢ်သိၣ်တၢ်သီအဃိသတးန့ၣ် ဘၣ်တၢ်နီၣ်ဟးထီၣ်ကွံာ်အဝဲသ့ၣ်လၢဝ့ၢ်တဖျၢၣ်အံၤပူၤလီၤ. လၢပဝဲဒၣ်ပဝ့ၢ်တဖျၢၣ်အပူၤအံၤန့ၣ် တၢ်သိၣ်တၢ်သီအိၣ်တခါလီၤ. ဟါ, တၢ်သိၣ်တၢ်သီအိၣ်ထဲတခါမးန့ၣ် ပိာ်ခွါသ့ၣ်တဖၣ်န့ၣ် အလူၤပိာ်ထွဲဝဲဒၣ်တန့ၢ်ဧါ. အတန့ၢ်ဘၣ်အဃိန့ၣ် ပိာ်ခွါသ့ၣ်တဖၣ်န့ၣ် ဘၣ်တၢ်နီၣ်ဟးထီၣ်ကွံာ်အီၤလၢ ဝ့ၢ်တဖျၢၣ်အံၤအချၢယါဒီး မ့ၢ်ကၢ်န့ၣ် နတဲလၢတၢ်သိၣ်တၢ်သီတခါန့ၣ် အကဲမနုၤဒုတၢ်သိၣ်တၢ်သီလဲၣ်. တၢ်သိၣ်တၢ်သီတခါအံၤအီၤဒုန့ၣ် အမ့ၢ်တၢ်သိၣ်တၢ်သီလၢ တဘၣ်တဲလံၣ်တဲလီတၢ်ဘၣ်, တဘၣ်လံၣ်အီၣ်တၢ်ဘၣ်တခါလီၤ. ဟါ, အမ့ၢ်ဧါ. မ့ၢ်ကၢ်န့ၣ် ပှၤတဂၤန့ၣ် အမ့ၢ်လံၣ်တၢ်န့ၣ် အမ့ၢ်လီတၢ်န့ၣ် နသုသ့ၣ်ညါကကါလဲၣ်. သ့ၣ်ညါဝဲယၤကၠီဧၢ, ပှၤတဂၤဂၤလၢအိၣ်ဖဲဝ့ၢ်တဖျၢၣ်အပူၤအံၤ အမ့ၢ်လံၣ်တၢ်လံန့ၣ် အဒိ အမၤမံအဖိမ့ၢ်ဂ့ၤ, အဆီၣ်အဖိ, အမ့ၢ်တဲလိာ်ကွဲဝဲဒၣ်လၢ လါအိၣ်ခံဘ့ၣ် လါအိၣ်သၢဘ့ၣ် နကွၢ်လၢန့ၣ်တၢ်အုးတဒု, အမ့ၢ်တဲလိာ်ကွဲဝဲဒၣ်ဒီး အမ့ၢ်လံၣ်အီၣ်ဘၣ်အဖိယကါန့ၣ်မးန့ၣ် အဝဲန့ၣ်အကဲ အမၤတၢ်ကမၣ်ဒီး အလဲၤခီပတာ်ဝ့ၢ်တဖျၢၣ်အံၤတၢ်သိၣ်တၢ်သီလီၤ. အမ့ၢ်လံၣ်အီၣ်ပှၤမ့ၢ်ဂ့ၤ, အမ့ၢ်တဲလံၣ်အီၣ်အဖိမၤမံအဖိမ့ၢ်ဂ့ၤန့ၣ် ပှၤတဂၤန့ၣ် အမ့ၢ်လံၣ်အီၣ်ဘၣ်တၢ်လံန့ၣ် အနီၢ်ခိဒီတဂၤလၢာ်န့ၣ် အလွဲၢ်သ့ၣ်တဖၣ်လၢအကပြုၢ်ကပြီၤသ့ၣ်တဖၣ်အံၤန့ၣ် ကလီၤစၢ်လီၤစၢ်ဒီးဖဲဖဲန့ၣ် ဝ့ၢ် ပှၤလၢအိၣ်ခိးဝ့ၢ် နာ်သ့ၣ်တၢ်ဂ့ၤတၢ်ဝါကစၢ်သ့ၣ်တဖၣ်လၢအိၣ်ခိးဝ့ၢ်န့ၣ် သ့ၣ်ညါဒီးထံၣ်အဝဲသ့ၣ်တထံၣ်ဃီလီၤကၠီဧၢ. အဃိသတးန့ၣ် အမ့ၢ်လံၣ်အီၣ်ဘၣ်တၢ်လံန့ၣ် အစံၣ်တပူၤ ဟးအိၣ်ခူသူၣ်တပူၤနီတကၠိၢ်လၢၤဘၣ်. မ့ၢ်တုၤလၢအလံၣ်အီၣ်ဘၣ်တၢ်လံန့ၣ် မ့ၢ်ကဲဒၣ်ဝဲလၢ အဝဲသ့ၣ်အဲၣ်လိာ်သးထဲလဲၣ် လီၤဖးလိာ်သးတကဲဘၣ်နၤအံၤသ့ၣ်န့ၣ် ကဘၣ်လီၤဖးတုၤလၢကဲ, ကဘၣ်လီၤဖးတုၤလၢအန့ၢ်လီၤ. မ့မ့ၢ်လၢအီၣ်အီၣ်ဟီဒုန့ၣ် နံၤကမှံထီၣ်တခီခီဒီး က့ၤတဲက့ၤဝဲဒၣ်န့ၣ်နူၢ်န့ၣ်လီၤ. တၢ်အံၤတၢ်ကီရၤလဲၣ်န့ၣ်နူၢ်ဧၢ, ပအိၣ်မူလၢဟီၣ်ခိၣ်ချၢအံၤ ပကဲပှၤဟီၣ်ခိၣ်ဖိဒု ပကလံၣ်အီၣ်ဘၣ်တၢ်တဘျီဘျီဧါသၢ. တၢ်ဝဲန့ၣ် နမ့ၢ်ပာ်လၢတၢ်အရ့ဒိၣ်ဒု တၢ်ကီဝဲသၢန့ၣ်နူၢ်, နသုဝ့ၢ်တဖျၢၣ်အံၤ တၢ်သိၣ်တၢ်သီဃံးရၤလံ. မ့မ့ၢ်လၢန့ၣ်နူၢ်ဟီဒုန့ၣ် ကွၢ်ထံကွၢ်ဆးကဒါက့ၤ အီၣ်အီၣ်အမဲာ်ဒီး ဟ့ၣ်ပလီၢ်ဝဲဒၣ် လီၤတံၢ်လီၤဆဲးန့ၣ်လီၤ. မ့မ့ၢ်လၢနဝီၢ်ဒု တၢ်အဝဲအံၤ ကကဲတၢ်ဖှံဖှံညီညီဖိတခါလီၤ. မ့မ့ၢ်လၢပဂီၢ်, မ့မ့ၢ်လၢဝ့ၢ်တဖျၢၣ်အံၤအဂီၢ်ဟီဒုန့ၣ် အကဲဝဲဒၣ်ဒ်သိးဒီးပသွံၣ်ကျိၤဒီး ပတၢ်သါထီၣ်သါလီၤကလံၤကျိၤလီၤ. အခါအံၤကၠီဧၢ, နမ့ၢ်လံၣ်အီၣ်ဘၣ်ယၤတၢ်တဖျၢၣ်န့ၣ်ဘၣ်လီၤ. နမ့ၢ်လံၣ်အီၣ်ဘၣ်တၢ်တဖျၢၣ်န့ၣ်န့ၣ် တၢ်အသဝံ တၢ်အခုၣ် တၢ်သ့ၣ်တဖၣ်န့ၣ်န့ၣ် ကဟဲဘိၣ်ဘံထီၣ်နၤဒီး ကဟဲကးဘၢကွံာ်နၤခဲလၢာ်လီၤ. မ့ၢ်တုၤလီၤလၢအဆၢကတီၢ်ဖဲန့ၣ်န့ၣ် ယၤနာ်က့ၤသ့ၣ်န့ၣ် ယမၤစၢၤနၤတန့ၢ်လၢၤဘၣ်. အဃိသတးန့ၣ် ပလီၢ်နသး ပာ်သူၣ်ပာ်သးတၢ်ဝဲအံၤ တၢ်လၢတၢ်တဲလံၣ်တဲလီ တၢ်ကတိၤကဘျံးကဘျၣ်န့ၣ် မ့မ့ၢ်လၢပဝ့ၢ်တဖျၢၣ်ပူၤအံၤအဂီၢ်ဒီး မ့ၢ်တၢ်အရ့ဒိၣ်ဒီး မ့ၢ်တၢ်အစုၣ်အၢကတၢၢ်လီၤ. ခီဖျိလၢန့ၣ်နူၢ်တဲအီၤလၢတၢ်သူၣ်အ့ၣ်တဲာ်သးအ့ၣ်တဲာ် တဲအီၤသညိးသပှၢ်အဃိသတးဒီး မုဆိုးအီၣ်အီၣ်န့ၣ် မၤသးဒ်သိးဒီး အီၤနၤအံၤသ့ၣ်န့ၣ် အကနၣ်ထံထီၣ်ဒၣ်က့ၤနီၤ အကၠီၣ်ထံထီၣ်အသးက့ၤ. ဘၣ်ဆၣ်သနာ်က့န့ၣ် မုဆိုးအီၣ်အီၣ်န့ၣ် အဝဲပာ်ဝဲဒၣ်တၢ်ဝဲအံၤဖှံဖှံညီညီဒီး ဆိကမိၣ်ထီၣ်ဝဲဒၣ်လၢ ယဟဲတကၠိၢ်တလီၢ်လီၤဧါ, ယကဘၣ်လံၣ်အီၣ်လီတၢ်အလီၢ်တအိၣ်နီတကၠိၢ်က့ဘၣ်. အဃိသတးန့ၣ် တဘၣ်နီတမံၤဘၣ်ပၠးလဲၣ်နီၤ. မုဆိုးအီၣ်အီၣ်န့ၣ် လၢတၢ်သူၣ်ဖှံသးညီပူၤ အဝဲသ့ၣ်ခံဂၤ နုာ်လီၤဝဲဒၣ်လၢဝ့ၢ်တဖျၢၣ်ပူၤအံၤန့ၣ်လီၤ. တၢ်တနၤအံၤန့ၣ် န့ၣ်နူၢ်န့ၣ် အပျဲမံဝဲဒၣ် အဒုးမံအိၣ်ဘှံးအိၣ်သါအီၣ်အီၣ်လၢ အဟံၣ်သ့ၣ်ဘၣ်အဖီခိၣ်တကထြၢန့ၣ်လီၤ. န့ၣ်နူၢ်အဟံၣ်န့ၣ် မ့ၢ်ဟံၣ်တဖျၢၣ်လၢဂ့ၤဒိၣ်မးဒီး မ့ၢ်ဟံၣ်တဖျၢၣ်လၢ ကပြုၢ်ကပြီၤဂ့ၤဒိၣ်မးန့ၣ်လီၤ. န့ၢ်နုၢ်အဟံၣ်တဖျၢၣ်အံၤန့ၣ် နၢမူမုာ်ဒိၣ်မးန့ၣ်လီၤ. မ့ၢ်ဘျီဒုန့ၣ် မ့မ့ၢ်လၢဟံၣ်အချၢတကပၤန့ၣ် အိၣ်ဝဲဒၣ်ဒီးစ့ပျီသ့ၣ်, သ့ၣ်ထူၣ်ဝါမုၢ်ဝါဘိသ့ၣ်တဖၣ်ဒီး ဖျါဃံဖျါလၤဝဲဒၣ်ဒိၣ်မးန့ၣ်လီၤ. မ့မ့ၢ်လ့ဘ့ၣ်ပှၢ်လၢန့ၣ်တကပၤဟီဒုန့ၣ် မ့ၢ်တၢ်မၤသးဒ်လဲၣ်, တၢ်အိၣ်သးမၤသးဒ်လဲၣ်န့ၣ်န့ၣ်, တၢ်ကလုၢ်တၢ်သီၣ်မနုၤဒ်လဲၣ်န့ၣ် ဟဲခီဃီၤလၢအံၤတကပၤတန့ၢ်ဘၣ်န့ၣ်လီၤ. တုၤလၢမုၢ်ဝါထီၣ်လၢအသီတနံၤ, ကလံၤဖိသ့ၣ်တဖၣ်ဟဲအူထီၣ်ဒီး ဟဲဘၣ်အအီၤမုာ်ဒိၣ်မးန့ၣ်လီၤ. တုၤလၢမုၢ်ဝါထီၣ်ကလံၤဖိဟဲအူထီၣ် မုၢ်အတၢ်ကပီၤဆဲးလီၤဘၣ်ဝ့ၢ်တဖျၢၣ်အံၤဘျီဒုန့ၣ်, အအီၤတဂၤ ထံၣ်ဘၣ်ပိာ်မုၣ်ဃံလၤသ့ၣ်တဖၣ်လၢ ဝ့ၢ်တဖျၢၣ်အပူၤအံၤန့ၣ်လီၤ. တုၤလၢအအီၤတဂၤ အထံၣ်ပိာ်မုၣ်ဃံလၤလၢဝ့ၢ်တဖျၢၣ်အပူၤအံၤဘျီဒုန့ၣ်, အအီၤတဂၤ အသးတအိၣ်က့ၤလၢ ဒူလၢၢ်ခိၣ်တကပၤလၢၤဘၣ်. အအီၤန့ၣ် အတအဲၣ်ဒိးက့ၤလၢအဟံၣ်အတၢ်လီၢ်တၢ်ကျဲနီတစဲးလၢၤဘၣ်. အအီၤန့ၣ် ဖဲလၢန့ၢ်နုၢ်အလူဖီထံလၢအဟံၣ်မဲာ်ညါအဆၢကတီၢ်န့ၣ်, အအီၤတဂၤလဲၤဃီၤလၢန့ၢ်နုၢ်အကပၤဒီး တဲဖျါထီၣ်တၢ်လၢအအိၣ်လၢအသးပူၤန့ၣ်လီၤ. န့ၢ်နုၢ်ဧၢ, ယတဘၣ်သးက့ၤလၢဟံၣ်လၢၤဘၣ်. ယတဘၣ်သးက့ၤလၢတၢ်ချၢလၢၤဘၣ်. သဝီတဖျၢၣ်ဝ့ၢ်တဖျၢၣ်အံၤန့ၣ်ဧါ, အမုာ်အခုၣ်ထဲလဲၣ်ညါလဲၣ်န့ၣ် ယသ့ၣ်ညါဘၣ်လံ. ယအဲၣ်ဒိးအိၣ်တ့ၢ်သးလၢဝ့ၢ်တဖျၢၣ်အပူၤအံၤတစိၤလၢယတၢ်အိၣ်မူပူၤလီၤ. မ့ၢ်ဘျီဒုန့ၣ်ဧါ, န့ၢ်နုၢ်ဧၢ, ယသးအိၣ်ဘၣ်နၤလံ. ယသယီစ့ၣ်အိၣ်ဘၣ်နၤလံ န့ၢ်နုၢ်. အဃိသတးန့ၣ် မ့ၢ်ယအိၣ်ဖဲဖဲအံၤတစိၤလၢယတၢ်အိၣ်မူပူၤ, ယအိၣ်ထီၣ်ဖဲဖဲအံၤတစိၤယသး ကန့ၢ်ဧါ, ကသ့ဧါ န့ၢ်နုၢ်ဧၢ. မ့မ့ၢ်လၢန့ၢ်နုၢ်ဟီဒုန့ၣ် ပာ်လီၤအတၢ်လူဖီထံ ထံဒၢတဖျၢၣ်လၢဟီၣ်ခိၣ်လိၤဒီး ကွၢ်ထံကွၢ်ဆးက့ၤဝဲဒၣ် အအီၤအမဲာ်န့ၣ်လီၤ. ကွၢ်ထံကွၢ်ဆးအအီၤအမဲာ်တစိၢ်ဝံၤဘျီဒုန့ၣ်, လၢန့ၢ်နုၢ်အမဲာ်သၣ်ပူၤန့ၣ် ပှဲၤဝဲဒၣ်ဒီးတၢ်သူၣ်ခုသးခုဒီး လၢအမဲာ်သၣ်ပူၤန့ၣ် ဖျါဝဲဒၣ်ဒ်သိးဒီး အဘၣ်ယိၣ်ဒၣ်စ့ၢ်ကီးန့ၣ်လီၤ. ကၠီဧၢ, နမ့ၢ်အိၣ်ထီၣ်ဖဲအံၤသပှၢ်ကတၢၢ်ဒုး ယသကိးအိၣ်ဝဲယၤ. ဘၣ်ဆၣ်သနာ်က့န့ၣ် ကၠီဧၢ, ယတဲပၠးနၤ ဝ့ၢ်တဖျၢၣ်အံၤအတၢ်သိၣ်တၢ်သီန့ၣ် မ့ၢ်နနီၣ်ဘၣ်ဒံးဧါ. ဘၣ်မနုၤဃိလဲၣ်န့ၣ် ဝ့ၢ်တဖျၢၣ်အံၤန့ၣ် အမ့ၢ်တၢ်အၢၣ်လီၤအီလီၤဝ့ၢ်, ဝ့ၢ်တဖျၢၣ်အံၤန့ၣ် မ့ၢ်သ့ၣ်စးအဝ့ၢ်လီၤကၠီ. အဃိသတးန့ၣ် နမ့ၢ်အိၣ်ထီၣ်ဒီးန့ၢ်နုၢ်န့ၣ် နသူၣ်နသးကဘၣ်ကဆှီလၢယဖီခိၣ်ထီဘိလီၤ. နမ့ၢ်ကအဲၣ်ယၤန့ၣ် နကဘၣ်အဲၣ်ယၤထဲတဂၤလီၤ. နကဘၣ်တီဒီးနတၢ်အဲၣ်, နကဘၣ်တီဒီးနတၢ်အၢၣ်လီၤလီၤ. ဒီးနကဘၣ်တီဒီးယၤလီၤ. ကၠီဧၢ, နပျံၤဖိတဘ့ၣ်န့ၣ် နတဘၣ်တဲတၢ်လံၣ်တၢ်လီနီတဘျီဘၣ်. နမ့ၢ်တတဲတၢ်လံၣ်တၢ်လီနီတဘျီဘၣ်ဒီး နမ့ၢ်တီဒီးနတၢ်အၢၣ်လီၤတစိၤလၢနတၢ်အိၣ်မူ တစိၤလၢနသးန့ၣ် နအိၣ်ထီၣ်လၢဝ့ၢ်တဖျၢၣ်အပူၤအံၤန့ၣ်လီၤ. ကွၢ်ဖဲနမိၢ်သးအိၣ်န့ၣ် နအိၣ်ထီၣ်သ့လီၤ. မ့မ့ၢ်လၢမိၤဆိအအီၤဟီဒုန့ၣ် ကရီကဒးလၢတၢ်သူၣ်ဆူၣ်သးဂဲၤပူၤ စံးဆၢက့ၤဒီးဟ့ၣ်လီၤတၢ်အၢၣ်လီၤအီလီၤလၢ န့ၢ်နုၢ်န့ၣ်လီၤ. န့ၢ်နုၢ်ဧၢ, စိတ်ချ လီၤတံၢ်လီၤ. ယယယ့လီၤဒီးယသးဒီဖျၢၣ်, ယအၢၣ်လီၤနၤလၢယသးသမူဒီဖျၢၣ်လီၤ. ယတလံၣ်အီၣ်တၢ်ဘၣ်. မ့ၢ်ဘျီဒုန့ၣ် ယကအဲၣ်နၤတဂၤလီၤ. ယကတီဒီးနၤတုၤလၢယတၢ်အိၣ်မူတစိၤလၢယတၢ်အိၣ်မူတုၤလၢယသံတစုလီၤ. မ့ၢ်ဘျီဒုန့ၣ်ယါ, ယတလံၣ်အီၣ်တၢ်နီတဘျီဘၣ်. ယတလံၣ်အီၣ်တၢ်ဘၣ်. နီၢ်န့ၢ်နုၢ်နီၤ. ဖဲန့ၣ် န့ၢ်နုၢ်တဂၤ ပှဲၤဝဲဒၣ်ဒီးတၢ်နံၤကမှံ, ပှဲၤဝဲဒၣ်ဒီးတၢ်သူၣ်ခုသးခုဒီး တဲက့ၤအအီၤလၢ မ့ၢ်ကၢ်န့ၣ် ကၠီဧၢ, ယကလဲၤဃ့န့ၢ်နၤအခွဲးလၢသဝီသးပှၢ်အအိၣ်မးနီၤ. ယကလဲၤဃ့န့ၢ်နၤအခွဲးလၢဝ့ၢ်သးပှၢ်အအိၣ်ဘျီဒုန့ၣ်, ဒ်သိးဒီး နကအိၣ်တီၢ်ဖဲအံၤကသ့အဂီၢ်, နအိၣ်ဒီးယၤကန့ၢ်အဂီၢ်န့ၣ်န့ၣ်, ယကလဲၤဃ့န့ၢ်နၤအခွဲးဒၣ်ဝဲ. စးထီၣ်ဖဲန့ၣ် အဝဲသ့ၣ်ခံဂၤ လဲၤလၢသူၣ်က့သးပှၢ်အအိၣ်န့ၣ်လီၤ. သူၣ်က့သးပှၢ်နၤအံၤသ့ၣ်န့ၣ် တုၤလၢအနၢ်ဟူထီၣ်ဘၣ် န့ၢ်နုၢ်တဲပၠးအီၤတၢ်ဂ့ၢ်တၢ်ကျိၤသ့ၣ်တဖၣ်ခဲလၢာ်ခဲဆ့ဘျီဒုန့ၣ် ဝ့ၢ်အသူၣ်က့သးပှၢ်န့ၣ်မ့ၢ်နီၤ တဲက့ၤဝဲဒၣ်လၢ ဂ့ၤလံ ဂ့ၤလံဧါဒီးနီၤ, ကဲ နမ့ၢ်တီဒီးနတၢ်အၢၣ်လီၤ, နမ့ၢ်တလံၣ်အီၣ်လီအီၣ်တၢ်ဘၣ်, နမ့ၢ်ကအဲၣ်န့ၢ်နုၢ်တစိၤလၢနတၢ်အိၣ်မူပူၤ နမ့ၢ်တီဒီးအီၤသပှၢ်ကတၢၢ် နလူၤပိာ်ထွဲသဝီ တၢ်အကါဒိၣ်တၢ်ရ့ဒိၣ်ကတၢၢ်တၢ်သိၣ်တၢ်သီတထံၣ်မ့ၢ်န့ၢ်န့ၣ်ဟီဒုန့ၣ် နအိၣ်တီၢ်သ့လီၤ. စးထီၣ်ဖဲန့ၣ် မုဆိုးအီၣ်အီၣ်တဂၤအံၤန့ၣ် တၢ်ကွံာ်ကၠူကွံာ်ဝဲဒၣ် မုဆိုးအတၢ်အိၣ်မူဘျီဒုန့ၣ် အိၣ်တီၢ်က့ၤဝဲဒၣ်ဖဲ မုၣ်ကမဲပျုၤမုၣ်သ့ၣ်တဖၣ် အသဝီတဖျၢၣ်အပူၤအံၤန့ၣ်လီၤ. ဒီးအီၣ်အီၣ်န့ၣ် ကဲထီၣ်ပှၤသဝီဖိ ဒီးကဲထီၣ်ပှၤပကတဲယၤလဲၣ် တၢ်ကရၢကရိအဖှဲးအဆံတပူၤဃီဖဲဖဲန့ၣ်န့ၣ်လီၤ. ယၤဒီးနီၤ မ့ၢ်တၢ်တဲဖိတယုၢ်အံၤ တကတၢၢ်ဒံးဝဲဒၣ်ဖဲအံၤဒံးဘၣ်. အိၣ်တီၢ်ဒံးအကူးနီၣ်ဂံၢ်ခံဒီးကတၢၢ်န့ၣ်လီၤ. အဃိသတးဒီး ဆၢမုၢ်လၢ်လၢဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ် ကိးခီၣ်ဒိကနၣ်အကူးအကတၢၢ်န့ၣ်လီၤ. မ့ၢ်စံးဘျုးဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါပုၢ်ဒ့မုၢ်ဂၢ်ဖါတံၢ်နီၢ်နီၢ်ကၠီကၠီကိးဒံကိးဂၤဒဲးလၢ ဒိကနၣ်ဒီးဟ့ၣ်ဂံၢ်ဟ့ၣ်ဘါ Rain Gold Karen Story Channel န့ၣ်လီၤ. ကစၢ်ယွၤကဆိၣ်ဂ့ၤသုကိးဒံကိးဂၤဒဲးဒီး တၢ်ထံတၢ်တီကစၢ်ကဆိၣ်ဂ့ၤသုကိးဒံကိးဂၤဒဲးန့ၣ်တက့ၢ်. ပကထံၣ်လိာ်ကဒီးသးလၢ တၢ်တဲဖိတယုၢ်အံၤအကူးအကတၢၢ်နီၤ. နၤလၢအဂ့ၤ, နၤလၢအမုာ်.